နၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိနီၤ လၢအဝဲ ဘီကီငါလါ အဝဲ post လီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး တၢ်ကဲထီၣ်သးနီၤ လၢကီၢ်ပယီၤပူၤသ့ၣ်တဖၣ်န့ၣ်လီၤ. ကဲ ပကလဲၤဆိလၢအဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိတိခိၣ်တခါနီၤ, တိခိၣ်တခါန့ၣ် ကွဲးဝဲဒၣ်ဖဲလါထီၣ် 24 သီ 7 2021 နီၤ, တဲဝဲဒၣ် ทหารฝ่ายสภาบริหารแห่งรัฐ คณะรัฐบาลทหารพม่า ยอมถอยหลังถูกซุ่มโจมตีจากกลุ่มติดอาวุธชนพื้นเมืองของ KNLA กลุ่มกะเหรี่ยง KNU နီၤ, တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဘၣ်ဂုၤကဒါက့ၤအလီၢ်ခံ တဲဝဲ ခီဖျိလၢနီၤ ဘၣ်တၢ်ဆီခးအသုဝဲသ့ၣ်တဖၣ်န့ၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တထီဘၣ်နီၤ, ကွဲးဝဲဒၣ်ဒ်အံၤနီၤ, တဲဝဲဒၣ်လၢ သုးက့တၢနီၤ ပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်နီၤ မ့ၢ်ဝဲဒၣ် ပှၤစိာ်တၢ်စုကဝဲၤနီၤ လၢအိၣ်ဝဲဒၣ်လၢကီၢ်သူလ့ၤအတၢ်ပၢဖီလာ်န့ၣ် ပာ်ဖျါထီၣ်ဝဲဒၣ်ဖဲလါထီၣ် 23 သီန့ၣ် တဲဝဲဒၣ်ဒ်အံၤနီၤ, ပယီၤသုးနီၤ လၢအဝဲဒၣ် ပကတဲတ့ၢ်မးလၢအိၣ်ဝဲဒၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး BGF သ့ၣ်တဖၣ်န့ၣ်နီၤ လၢအဘၣ်တၢ်အံးထွဲကွၢ်ထွဲအီၤလၢပယီၤသုးသ့ၣ်တဖၣ်န့ၣ် တဲဝဲဒၣ်ခံဒူၣ်န့ၣ်နီၤ လဲၤဝဲဒၣ်အဝံသးစူၤနီၤ, တၢ်ခံဒူၣ်န့ၣ် တဲဝဲဒၣ်ဘၣ်ဂုၤကဒါက့ၤအလီၢ်ခံနီၤ, အခီပညီပယီၤသုးဒီး BGF န့ၣ် ဘၣ်ဂုၤကဒါက့ၤအလီၢ်ခံနီၤ, က့ၤကဒါက့ၤလၢအသုဝဲသ့ၣ်တဖၣ်အသုးတၢ်လီၢ်နီၤ, သုးအနီၣ်ဂံၢ် 44 တဲဝဲဒၣ်နီၤ, လၢအိၣ်ဝဲဒၣ်လၢဒူသထူၣ်တကပၤန့ၣ်နီၤ, ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပယီၤသုးသ့ၣ်တဖၣ်ဒီး BGF သ့ၣ်တဖၣ်န့ၣ်နီၤ အခိၣ်လဲၤတိဝဲဒၣ်ဒီးလ့ဘ့ၣ်ပှၢ်တဲဝဲဒၣ်နီၤ, အခီပညီန့ၣ် လဲၤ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 ဝဲဒၣ်န့ၣ် ခိၣ်တိဒီးလ့ဘ့ၣ်ပှၢ်အဃိသတးဒီး ပှၢ်ဆီၣ်ဝဲဒၣ်တညၢၣ်ဘၣ်နီၤ, ဘၣ်ဘျံးကဒါက့ၤအလီၢ်ခံနီၤ, ခီဖျိလၢလဲၤတိဝဲဒၣ်ဒီးသုးက့ယဲၢ်အသုးသ့ၣ်တဖၣ်နီၤ, ဒီးဘၣ်တၢ်ခိးခးအသုဝဲသ့ၣ်တဖၣ်န့ၣ်လီၤ. တၢ်ကစီၣ်တဲဝဲဒၣ်လၢ ถูกกองพลที่ 5 ซุ่มโจมตีอย่างหนักเมื่อวันที่ 20 กรกฎาคมที่ผ่านมา တဲဝဲဒၣ်ဖဲလါထီၣ်အသီ 20 န့ၣ် ပယီၤသုးဒီး BGF ခံဒူၣ်ပာ်ဖှိၣ်ထီၣ်သးလဲၤဝဲလၢသုးက့ယဲၢ်န့ၣ် ဘၣ်တၢ်ခးအီၤဒီး sniper နးနးကျံၤကျံၤဒိၣ်မးအဃိသတးန့ၣ် တဲဝဲဒၣ် တိဝဲဒၣ်တန့ၢ် လဲၤဝဲဒၣ်တပၢၢ်လၢၤဘၣ် ဒ်သိးဒီးပှၤခိၣ်ဘၣ်ထံးဝဲဒၣ်ဒီးလ့ဘ့ၣ်ပှၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ်သုးက့တၢအတၢ်ကစီၣ်တဲဝဲဒၣ်လၢ ပယီၤသုးဒီး BGF န့ၣ် ဘၣ်က့ၤခိၣ်ခံကဒါက့ၤ အခီပညီန့ၣ် လဲၤဝဲဒၣ်လၢသုးက့ယဲၢ်နီၤ, ခါခါအံၤန့ၣ် တိဝဲဒၣ်တပၢၢ်ဘၣ်န့ၣ် ဘၣ်ဟဲက့ၤခိၣ်ခံကဒါက့ၤလၢသုးက့တၢ လၢဒူသထူၣ်တကပၤန့ၣ်လီၤ. အဝဲန့ၣ်တၢ်ကစီၣ်ဖုၣ်ဖုၣ်ကိာ်ဖိတိခိၣ်တခါ ကဲ လဲၤကဒါက့ၤလၢခံခါတခါနီၤ, ဘီကီငါလါစ့ၢ်ကီးလီၤနီၤ, ပာ်ဖျါထီၣ်ဝဲဒၣ် ကွဲးဝဲဒၣ်ဖဲ 24 သီ တဲဝဲဒၣ်လၢ การสู้รบในรัฐกะเหรี่ยง กองกำลังกลุ่มติดอาวุธชนพื้นเมือง KNLA กับทหารฝ่ายสภาบริหารแห่งรัฐ คณะรัฐบาลของเมียนมาอย่างดุเดือด တဲဝဲဒၣ်လၢကီၢ်သူလ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးခံဖုန့ၣ် ခးလီၤဒံးဒၣ်တၢ်အသး ခံခူၣ်ဘးလီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ, ကညီလၢအစိာ်တၢ်စုကဝဲၤနီၤ လၢသုးက့ယဲၢ်တကပၤန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ပာ်ဖျါထီၣ်ဝဲဒၣ်လၢစးထီၣ်လၢလါယူၤလံ 15 သီတုၤလၢ 22 သီ နီၤ လၢသုးက့ယဲၢ်အတၢ်ပၢလၢမုၢ်တြီၢ်န့ၣ် လၢမုၢ်တြီၢ်န့ၣ်နီၤ သုးက့ယဲၢ်အတၢ်ပၢလၢမုၢ်တြီၢ်တကပၤန့ၣ်နီၤ တၢ်ဒုးဒီးပယီၤသုးသ့ၣ်တဖၣ်ဘၢၣ်စၢၤနီၤ ကဲထီၣ်ဝဲဒၣ်ခဲလၢာ်န့ၣ် 29 ဘျီ တဲဝဲဒၣ်နီၤ ဒီးဖဲန့ၣ်န့ၣ် ပယီၤသုးပဲကွံာ်အထၢၣ်ဖဲန့ၣ်န့ၣ် 26 ဖျၢၣ် ဘၣ်ဒိဒီးဝဲဒၣ်ဖဲန့ၣ်န့ၣ် 35 ဂၤ တဲဝဲနီၤ ဒီးပှၤလၢအဘၣ်ဒိန့ၣ်နီၤ ကဲဝဲဒၣ်ပယီၤအသုးခိၣ်ဖးဒိၣ်တဂၤညါ ပတီၢ်န့ၣ် တဲဝဲဒၣ်လၢသုးရ့ၣ်ခိၣ်ညါနီၤ သုးရ့ၣ်ခိၣ်ညါ ဝံၤဘျီန့ၣ်ဒီး ကါဟးဂီၤဝဲဒၣ်ခံဘ့ၣ်နီၤ ဒီးမ့မ့ၢ်လၢသုးက့ခံတကပၤဃီန့ၣ် တဲဝဲဒၣ်နီၤ မုၢ်ကီၢ်န့ၣ် သုးက့တၢနီၤ ပယီၤသံ 26 ဂၤ ဘၣ်ဒိ 35 ဂၤ လၢသုးက့ခံတကပၤဃီန့ၣ် တဲဝဲဒၣ်နီၤ အိၣ်ဝဲဒၣ်လၢတီအူတကပၤ စးထီၣ်လၢ 18 သီဒီးတုၤလၢအသီ 20 လါယူၤလံန့ၣ် အိၣ်ဒီးတၢ်ဘၣ်သဂၢၢ်ခးလိာ်သးဒီးပယီၤသုးစ့ၢ်ကီး တဲဝဲဒၣ်နီၤ ဒီးဖဲန့ၣ်အခါန့ၣ် ပယီၤသုးန့ၣ်သံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်တနီၤန့ၣ်လီၤ. အဝဲအံၤန့ၣ် ဘီကီငါလၢအတၢ်ကစီၣ်နီၤ အခီပညီန့ၣ်ဒီး တၢ်တခါအံၤန့ၣ် သုးက့ယဲၢ်နီၤ အတၢ်ပာ်ဖျါ လၢဘၣ်သဂၢၢ်လိာ်သးခဲလၢာ်န့ၣ် 29 ဘျီနီၤ 29 ဘျီန့ၣ် ပယီၤန့ၣ်သံဝဲဒၣ် 26 ဂၤ ဘၣ်ဒိ 35 ဂၤ ဒီးမ့မ့ၢ်လၢသုးက့ခံတကပၤခီန့ၣ်နီၤ တၢ်ဘၣ်သဂၢၢ်လိာ်သးကဲထီၣ်ဝဲဒၣ်နွံဘျီ ပယီၤန့ၣ်သံဝဲဒၣ်လွံၢ်ဂၤ ဒီးဘၣ်ဒိတနီၤနီၤ နီၣ်ဂံၢ်နီၣ်ဒွးခီန့ၣ် တတဲဝဲဒၣ်လီၤတံၢ်လီၤဆဲးဘၣ်န့ၣ်လီၤ. ကဲ အဝဲန့ၣ်ခံခါလံ ဒီးကလဲၤဆူမဲာ်ညါတခါကဒီး ဘီကီငါလၢစ့ၢ်ကီးလီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲလါထီၣ် 24 သီစ့ၢ်ကီး တဲဝဲဒၣ်လၢပယီၤသုးနီၤ မၤအါထီၣ်ဝဲဒၣ်အသုးလၢကယါကီၢ်စဲၣ်တကပၤနီၤ ပကိးဝဲဒၣ်လၢ KNPP န့ၣ်နီၤ အဝံၤဘျီန့ၣ် ဒီး KPDF နီၤ အဝဲဒၣ်ပကတဲတ့ၢ်မးလၢပယီၤသုးဒီး KNPP ဒီး KPDF န့ၣ် တၢ်ဘၣ်သဂၢၢ်လိာ်သးကဲထီၣ် ခးလီၤဝဲဒၣ်သးနီၤ ကမျၢၢ်သ့ၣ်တဖၣ်န့ၣ် ဘၣ်စံၣ်လၢတၢ်လီၢ်အဂၤန့ၣ် အဂၤလၢအကလးညါန့ၣ်လီၤ. အဝံသးစူၤ အဂၤလၢ အမ့ၢ်ဒီးအဂၤလၢအကလးဒီးနီၤ ชาวบ้านนับหมื่นละทิ้งบ้านเรือนหนีออกจากพื้นที่ တဲဝဲဒၣ်နီၤ ဘၣ်စံၣ်ကဒီးတဘျီန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ဒ်အံၤ ဖဲလါထီၣ်အသီ 20 July ဖဲအပူၤကွံာ်န့ၣ်နီၤ ပယီၤသုးနီၤ လၢဟံးဆူၣ်တၢ်စိတၢ်ကမီၤဖဲလါ February ထီၣ် 1 သီတဒူၣ်န့ၣ် အဝဲဆှၢဃီၤဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ လၢဝ့ၢ်န့ၣ်ကိးဝဲဒၣ်လၢဖရူစိ နီၤ လၢလွဲၢ်ကီၢ်န့ၣ် အဆှၢဃီၤဝဲဒၣ်သုးန့ၣ် ကအိၣ်ဝဲဒၣ်ဂၤ 200 ဃၣ်ဃၣ်နီၤ ဒီးနဆှၢဃီၤနသုးလၢပှၤတၢ်လီၢ်ဒုးလီၤတံၢ်လီၤနီၤ နလဲၤကၠီၤဒီးကျိ နလဲၤကၠီၤဒီးဝၣ်ဒုး ပှၤတဒ်လုၢ်ထၣ်နၤဖီကွီၤဘၣ်နီၤ လၢပှၤကဟ့ၣ်နၤတၢ်သးအုးအဖီကွီၤဃီ လဲၤတိလီၤဝဲဒၣ်အသးဒီးဖဲန့ၣ်န့ၣ် တဲဝဲဒၣ် KNPP နီၤ Karenni Progressive Party Karenni Army နီၤ လဲၤတိလီၤဝဲဒၣ်အသးဖဲန့ၣ်န့ၣ် တဲဝဲဒၣ်တဆဲးထူလီၤဝဲဒၣ်အသးဖဲန့ၣ်န့ၣ် ခးလီၤဝဲဒၣ်အသးဝံၤဘျီန့ၣ် နီၤ KNPP တဒူၣ်ဒီး KPDF တဒူၣ် နီၤ အသုးဝဲခံဒူၣ်န့ၣ် ပာ်ဖှိၣ်လိာ်သး KPDF န့ၣ် Karenni People Defense Force နီၤ ခံဒူၣ်န့ၣ် နီၤ အဝဲဒၣ်ပကတဲတ့ၢ်မးလၢ ပာ်ဖှိၣ်သး နီၤ ခးသကိးဝဲဒၣ်ပယီၤသုးလၢအလဲၤအိၣ်သကိးအသုဝဲသ့ၣ်တဖၣ်အဂၤ 200 န့ၣ် နီၤ ခးလီၤသးလၢတၢ်လီၢ်အဝဲန့ၣ် နီၤ တၢ်ဒုးန့ၣ်ကဲထီၣ်ဝဲဒၣ်လၢလွဲၢ်ကီၢ်တကပၤတဲဝဲ နီၤ အဃိသတးဒီးန့ၣ်ဒီး တဲဝဲဒၣ်ပှၤသဝီဖိဖဲန့ၣ်န့ၣ် ကအိၣ်ဝဲဒၣ် အဂၤ 7000 ညါ နီၤ အိၣ်တၢ်လီၢ်ဖဲန့ၣ်န့ၣ် ဒီးလၢတၢ်လီၢ်လၢအဂၤကိးဝဲဒၣ်လၢဝ့ၢ်ဖရူစိန့ၣ် ပှၤကညီကအိၣ်ဝဲဒၣ်အဂၤ 3000, 7000 ဒီး 3000 န့ၣ် တဲဝဲဘၣ်စံၣ်ဝဲဒၣ်တၢ်ဒုးန့ၣ်လီၤ. ခီဖျိလၢတၢ်ဒုးတၢ်ယၤသ့ၣ်တဖၣ်ကဲထီၣ်ကဒီးဝဲဒၣ်တဘျီန့ၣ်လီၤ. အတၢ်လၢအပူၤကွံာ်န့ၣ် ဖဲယလဲၤဟ့ၣ်လီၤတၢ်မၤစၢၤလၢညါ ဖဲန့ၣ်အခါန့ၣ် အလီၤကဆှၣ်ထီၣ်တစဲးဖိလံ. ခါခါအံၤ တဲဝဲဒၣ် နီၤ အသီ 20, 21 သီ 22 သီန့ၣ် အတၢ်ဟဲဖ့ၣ်ဆၢထီၣ်ကဒါတဘျီဒီး နီၤ ဒီးဖဲ 22 သီန့ၣ် နီၤ အဝဲဒၣ် KNPP ဒီး KPDF ခံဒူၣ်အံၤလီၤ. နီၤ အသုဝဲသ့ၣ်တဖၣ်န့ၣ် လဲၤဆီခးဝဲဒၣ်ပယီၤသုးလၢဟဲထီၣ်တီဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် နီၤ ဟဲထီၣ်တီဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် လၢတၢ်လီၢ်န့ၣ် လၢလွဲၢ်ကီၢ် နီၤ လၢကယါလၢကရံၣ်နံၣ်အတၢ်ပၢတကပၤ နီၤ ဘၣ်ဆၣ်နာ်က့ဒီး မ့ၢ်လၢတၢ်ဘၣ်ဒိဘၣ်ထံးခီန့ၣ် နီၤ အဝဲတတဲဖျါဝဲဒၣ်ဘၣ် နီၤ အခီပညီန့ၣ် တဒိးန့ၢ်ဘၣ်တၢ်ပာ်ဖျါဘၣ်န့ၣ်လီၤ. နီၤ အဝဲန့ၣ် မုၢ်ကီၢ်န့ၣ် ပလဲၤလၢကညီ နီၤ ကညီဝံၤဘျီန့ၣ် ခဲခါအံၤ ပဟဲက့ၤကဒါက့ၤလၢကရံၣ်နံၣ်တကပၤ နီၤ အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် တၢ်တမုာ်တၢ်တခုၣ်ထီၣ်ဒံးဘၣ် နီၤ ကဲ ဝံၤဘျီန့ၣ် နီၤ မၤကဒီးကွၢ်လၢအကတၢၢ်တစဲးဖိဒီး နီၤ အကတၢၢ်တခါ တၢ်တခါအံၤန့ၣ် ဘီကီငါလၢကွဲးလီၤဝဲဒၣ်ဖဲ 27 သီ နီၤ ဖဲတနံၤညါအံၤလီၤ. နီၤ တဲဝဲဒၣ်ဒ်အံၤ ตำรวจ สน.มะกุยเอ่งนู เขตเมืองมินตัด รัฐชิน ยอมจำนนวางอาวุธและมอบตัวกับกองกำลังติดอาวุธชาวบ้าน จัดตั้งขึ้นมาเอง PDF ในรัฐชิน CDF နီၤ တဲဝဲဒၣ်ဒ်အံၤ နီၤ တဲဝဲဒၣ်ဒ်အံၤ ပလံာ်အဝံသးစူၤ ပယီၤအပၢၤကီၢ် လၢတၢ်လီၢ်ကိးဝဲဒၣ် မကွံအ့ၣ်နူ နီၤ အိၣ်ဝဲဒၣ်လၢဝ့ၢ်မံတး နီၤ လၢ Chin State န့ၣ် နီၤ လၢ Chin State န့ၣ် တဲဝဲဒၣ်ပၢၤကီၢ်သ့ၣ်တဖၣ်န့ၣ် လဲၤဟ့ၣ်လီၤက့ၤဝဲဒၣ်အသး နီၤ ဆူ အဝဲဒၣ် CDF PDF သ့ၣ်တဖၣ်အစုပူၤန့ၣ်လီၤ. မ့ၢ်မတၤဒုးလဲၤဝံသူၣ်ဘီၣ်သးအီၤလဲၣ် နီၤ လဲၤဟ့ၣ်လီၤမးတၢ်စုကဝဲၤ နီၤ တမ့ၢ်လၢသုးအစုပူၤနီၣ်ဆိဘၣ် နီၤ လၢ PDF အစုပူၤ နီၤ ပှၤကသဝီဖိလၢအကၠီၤထီၣ်တၢ်စုကဝဲၤထီဒါကဒါက့ၤပယီၤသုးသ့ၣ်တဖၣ်န့ၣ် နီၤ တမ့ၢ်လၢ Chin အသုးဘၣ်. နီၤ အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဖုၣ်ကိာ်ဖိလီၤ တဲဝဲဒၣ်ဒ်အံၤ, နီၤ ကမျၢၢ်လၢအပာ်ဖှိၣ်ထီၣ်သး စၢၤထီၣ်တၢ်စုကဝဲၤသ့ၣ်တဖၣ် ဒီးကိးလီၤအသုဝဲသ့ၣ်တဖၣ် အမံၤလၢ Chinland Defense Force, CDF နီၤ တဲဝဲဒၣ် နီၤ ပှၤစီၤတၢ်စုကဝဲၤ CDF တဖုအံၤန့ၣ် ပာ်ဖျါထီၣ်ဝဲဒၣ် လၢပယီၤအပၢၤကီၢ်လၢအိၣ်ဝဲဒၣ် မကွံအ့ၣ်နူ လၢဝ့ၢ်မံတၢ် နီၤ လၢ Chin အကီၢ်စဲၣ်န့ၣ် တဲဝဲဒၣ် ပၢၤကီၢ်သ့ၣ်တဖၣ်န့ၣ် လဲၤအးလီၤက့ၤအသး လဲၤဟ့ၣ်လီၤက့ၤအသး လၢအဝဲဒၣ် CDF သ့ၣ်တဖၣ်န့ၣ်အစုပူၤ တဲဝဲ. ဘၣ်မနုၤဃိသတးလဲၣ် တဲဝဲဒၣ်ဒ်အံၤ, နီၤ ပှၤသ့ၣ်တဖၣ်န့ၣ် ပၢၤကီၢ်သ့ၣ်တဖၣ်န့ၣ်သုန့ၣ် နီၤ CDF လဲၤဆီၣ်အီၤ လဲၤမၤဖုးအီၤ လဲၤမၤပျံၤအီၤ တဲဝဲဒၣ်လၢမၤမး နီၤ ယကလဲၤယါသု တဲဝဲဒၣ် ဖဲအဆိအချ့အံၤလီၤ ယကလဲၤခးသုတီတီ တဲဝဲ, နီၤ တဲဝဲဒၣ်လဲၤတဲပျံၤဝဲဒၣ်ကန့ၣ်တၢ်လီၤ. ဝံၤဘျီန့ၣ် တဲဝဲ ပယီၤပၢၤကီၢ်သ့ၣ်တဖၣ်န့ၣ် မံဝဲတန့ၢ်လၢၤဘၣ် တဲဝဲ တုၤမ့ၢ်လၢ အဝဲ CDF နီၤ Chinland Defense Force သ့ၣ်တဖၣ်လဲၤတဲပျံၤအီၤဝံၤအလီၢ်ခံန့ၣ် နီၤ မံဝဲဒၣ်တန့ၢ်လၢၤဘၣ်. အဃိသတးန့ၣ် တဲဝဲဒၣ် တၢ်ထိၣ်ဂဲၤထီၣ်လၢအသူၣ်က့သးလဲပူၤဒုး တကဲထီၣ်လၢၤဘၣ်. တၢ်အံၤဒုး ယမ့ၢ်အိၣ်ခိးသဂၢၢ်လီၤပှၤတဒူၣ်ခိၣ်ဒုး ယမ့ၢ်တပဲကွံာ်ယထၢၣ်ဘၣ်ဒုး ယမါကဘၣ်အိၣ်ကမဲလီၤ. မ့တမ့ၢ်ဘၣ်ဃီ ယကဘၣ်လီၤဖးတစိၤသးဒီးယမါလီၤ. အဃိသတးဒုး တမ့ၢ်တၢ်ဂ့ၤဘၣ်. နီၤ ကျဲအိၣ်က့ၤဒၣ်တၢ်တဘိလီၤလၢ သးကဘၣ်လဲၤအးလီၤက့ၤသးတၢ်စုကဝဲၤ နီၤ လဲၤဟ့ၣ်လီၤက့ၤသးသးလၢ အဝဲဒၣ် Chinland Defense Force သ့ၣ်တဖၣ်အံၤအစုပူၤန့ၣ်လီၤ. အဝဲန့ၣ်ညီကၣ်ကံာ်ဖိလီၤ ယတဲနၤ အဝဲန့ၣ်မ့ၢ်တၢ်ကစီၣ်လၢအမုာ် နီၤ လၢ CDF ဖဲန့ၣ်သ့ၣ်တဖၣ်န့ၣ် အဂီၢ်စ့ၢ်ကီး နီၤ တၢ်ဂီၤပူၤန့ၣ် လဲၤကၠီၤကျိတဘျုးခိၣ်ညါ နီၤ ကအိၣ်အခိၣ်လၢအဆံညါ နီၤ ကျိချံဒီးတစှၤယံၢ်ဘၣ် ကအိၣ်ဝဲသၢစှီၤလွံၢ်စှီၤညါကျိချံန့ၣ် နီၤ ကျိဒီးကအိၣ်ဝဲဒၣ် အခိၣ် 20 အိၣ် နီၤ အခိၣ် 20 အိၣ် ဒီးပၢၤကီၢ်ရူတဖျၢၣ်ဒီး ယဆိကမိၣ်လၢကအိၣ်တမီၣ်န့ၣ်ယံာ်လီၤ နီၤ အိၣ်အါတန့ၢ်ဒီး တညီယံၢ်ဘၣ် နီၤ အိၣ်အါတန့ၢ်ဒီးကဲလၢသုးတးလံ နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိ နီၤ လၢဘီကီငါလၢ်ပာ်ဖျါထီၣ်ဝဲဒၣ် ဒီးယဟဲက့ၤ ဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.